ဒုးယၤတၢ်ဆၢကတီၢ်တၢ်ခွဲးတၢ်ယာ် လၢကအိၣ်ဆၢထၢၣ်လၢတၢ်လီၢ်တတီၤအံၤဒီး ဟ့ၣ်ခီဟ့ၣ်နီၤဟ့ၣ်ဂံၢ်ဘါဘၣ် ယွၤပှၤဂီၢ်မုၢ်သ့ၣ်တဖၣ် လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်ဒီး အဆိကတၢၢ်န့ၣ် စံးဘျုးဘၣ်ကစၢ်ယွၤ ဘျုးဖှိၣ်ဒိၣ်နီၢ်မး ဒ်န့ၣ်အသိးစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢအိၣ်လၢတၢ်လီၢ်ကိးပူၤဒဲး စံးဘျုးဘၣ်က့ၤသုဒိၣ်နီၢ်မး ဒီးဆၢဂ့ၤဆၢဝါဘၣ်သု မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤဘၣ်လၢသုလိၤထူထူတီတီန့ၣ် န့ၢ်တၢ်ဆၢဂ့ၤဆၢဝါလိာ်ကိးပသးလၢတၢ်ဆိကတၢၢ်န့ၣ်လီၤ. ဒီးတဟါအံၤ ဘၣ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါလီၤန့ၣ် မဟါကတနွံ သရၣ်လၢ်ဒိၣ်ထူအနီၢ်ကစၢ်ဒၣ်ဝဲ အဝဲဘိးဘၣ်သ့ၣ်ညါဝံၤန့ၣ် ယနီၢ်ကစၢ်ဒၣ်အံၤန့ၣ် ယကဘၣ်ဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါ, ယဖိမုၣ်ဖိအီၤန့ၣ် ကဘၣ်သးဝံၣ်တၢ် စံးဒီးယက့ၤသံကွၢ်အီၤ, အမုၣ်ဖိ နကသးဝံၣ်တၢ်မနုၤလဲၣ်, ယသံကွၢ်အီၤဒီးအဝဲတဲယၤ, ယကသးဝံၣ်ပှၤဂီၢ်မုၢ်လီၤ. ဖဲန့ၣ်ဆၢကတီၢ်န့ၣ် ကစၢ်ယွၤထိးဘၣ်ယသးတဘျီဃီလၢ မ့ၢ်တၢ်ဂ့ၢ်တခါ, တၢ်ဂ့ၢ်မ့ၢ်ကစၢ်ယွၤကလုၢ်ကထါတတီၤ လၢအရ့ဒိၣ်အကါဒိၣ်ကတၢၢ် လၢတနံၤဘၣ်တနံၤ တၢ်လဲၤခီဖျိ တတီၤဘၣ်တတီၤဘၣ်တတီၤ ပကလဲၤခီဖျိ ဘၣ်ကွၢ်ဆၢၣ်မဲာ်ဘၣ်တၢ်ဒ်လဲၣ်ဒ်လဲၣ်သနာ်က့န့ၣ် ပကဘၣ်အိၣ်ဂၢၢ်ခၢၣ်သနၢၣ်လၢ တၢ်မနုၤအဖီခိၣ်လဲၣ်န့ၣ် မ့ၢ်တၢ်ဂ့ၢ်တခါအံၤန့ၣ် သိၣ်လိသီလိပှၤအသိးန့ၣ်ဒီး တဟါအံၤန့ၣ် ယဃုထၢထီၣ် လံာ်စီဆှံအီၤန့ၣ် တၢ်ဂ့ၢ်အီၤန့ၣ် ဖျါဖဲ 2 မိၤၡ့အဆၢဒိၣ် 21 ဆၢဖိ 8 တုၤလၢ 9, 2 မိၤၡ့အဆၢဒိၣ် 21 ဆၢဖိ 8 တုၤလၢ 9, ဒီးယွၤစံးဘၣ်စီၤမိၤၡ့, တ့ဂုာ်စရၣ်လၢနဂီၢ်တဘိ, ဒီးပာ်အီၤလၢနီၣ်ထိးတဘိအဖီခိၣ်တက့ၢ်. ဒီးတၢ်ကမၣ်အသးလၢ ကယဲၢ်ပှၤလၢဂုာ်အ့ၣ်အီၤတဂၤလၢ်လၢ်န့ၣ် တုၤအကွၢ်အီၤ, ဒီးကမူထီၣ်ဝဲလီၤ. ဒီးစီၤမိၤၡ့တ့ဂုာ်လၢတိၢ်ဘီတဘိ, ဒီးပာ်လၢနီၣ်ထိးတဘိအဖီခိၣ်လီၤ. ဒီးတၢ်မၤအသးလၢ ဂုာ်မ့ၢ်အ့ၣ်ပှၤတဂၤဂၤန့ၣ် တုၤအကွၢ်ဂုာ်တိၢ်ဘီတဘိဒီး မူထီၣ်ဝဲလီၤ. အဃိန့ၣ်ဒီး လၢလံာ်စီဆှံတတီၤအံၤအဖီခိၣ်န့ၣ် တၢ်ဂ့ၢ်ထဲတဘီ, တၢ်ဂ့ၢ်အခိၣ်သ့ၣ်ထဲတဘီလၢ ယပာ်လီၤအီၤလၢတဟါညါအံၤ တၢ်ဟ့ၣ်ဂံၢ်ဘါလိာ်ကိးပသးလၢကစၢ်ကလုၢ်ကထါအဂီၢ်န့ၣ် မ့ၢ်ဝဲဒၣ် ကွၢ်ထီၣ်ဒီးနာ်, ကွၢ်ထီၣ်ဒီးနာ်န့ၣ်လီၤ. ပမ့ၢ်ကွၢ်က့ၤ လံာ်စီဆှံတတီၤအံၤန့ၣ် ကထံၣ်ဘၣ်ဝဲဒၣ် ဂုာ်, ဂုာ်အိၣ်ဝဲဒၣ်ခံမျိုး, ဂုာ်အိၣ်ဝဲဒၣ်ခံမျိုး မ့ၢ်ဝဲဒၣ်ဂုာ်စရၣ် ဒီးဂုာ်တိၢ်ဘီ, ဂုာ်စရၣ်ဒီးဂုာ်တိၢ်ဘီလီၤ. ပမ့ၢ်ကွၢ်ဂုာ်စရၣ်အီၤန့ၣ် လၢပမ့ၢ်ကွၢ်လၢပယီၤကျိာ်လံာ်စီဆှံန့ၣ် အဝဲပာ်ဖျါထီၣ်ဝဲဒၣ်လၢ မံမှံၣ်, မံမှံၣ်, မ့မ့ၢ်လၢကိလၤဝါလံာ်စီဆှံပူၤန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်လၢ venomous, venomous, poisonous, ဂုာ်လၢအိၣ်ဒီးအစူၢ်အပျၢ်ဆူၣ်ဒိၣ်မး, ဂုာ်လၢအစူၢ်ဆူၣ်ဒိၣ်မး န့ၣ်မ့ၢ်ဝဲဒၣ်ဂုာ်စရၣ်, မ့မ့ၢ် ဂုာ်လၢခံတမျိုးန့ၣ်မ့ၢ်ဝဲဒၣ်ဂုာ်တိၢ်ဘီ, ဂုာ်တိၢ်ဘီန့ၣ် ပမ့ၢ်ကွၢ်လၢလံာ်စီဆှံ ပယီၤကျိာ်လံာ်စီဆှံန့ၣ် ပာ်ဖျါထီၣ်ဝဲဒၣ်လၢ ကျေးဝါမွေ့ရုပ်, ကျေးဝါမွေ့ရုပ်လီၤ. အဃိန့ၣ်ဒီး ပမ့ၢ်ကွၢ်အါတက့ၢ် ပထံၣ်ဝဲဒၣ်ဂုာ်န့ၣ် မ့ၢ်တၢ်အၢတၢ်သီတမံၤ, မ့ၢ်တၢ်လၢအဆှၢပှၤဆူတၢ်အၢတၢ်သီ, တၢ်ဟးဂူာ်ဟးဂီၤ, တုၤလီၤလၢတၢ်သံ, ဒီးဂုာ်လၢအစူၢ်အိၣ်, ဂုာ်လၢအစူၢ်အိၣ် မ့ၢ်အ့ၣ်ပှၤန့ၣ် ဘၣ်တဘၣ်န့ၣ် ပသံသ့, ဒ်သိး မွေစိတ်ဖြစ်စေခြင်း, ဒီးကသံလၢကမၤလီၤကစှၤတၢ်အစူၢ်အပျၢ်သ့ၣ်တဖၣ်, မၤဘျါက့ၤတၢ်အစူၢ်အပျၢ်သ့ၣ်တဖၣ် မ့ၢ်တအိၣ်န့ၣ် ပသံသ့ဝဲဒၣ်န့ၣ်လီၤ. အဃိန့ၣ်ဒီး လံာ်စီဆှံပာ်ဖျါထီၣ်ဝဲဒၣ် ဂုာ်စရၣ်မ့ၢ်စ့ၢ်ကီး ဂုာ်လၢအစူၢ်အိၣ်, အိၣ်ဒီးအစူၢ်ဆူၣ်ဒိၣ်မး, မ့ၢ်အ့ၣ်ပှၤတဘီန့ၣ် ကသံၣ်ကသီလၢကမၤဘျါက့ၤတၢ်အစူၢ်အပျၢ်န့ၣ်တအိၣ်ဘၣ်. မ့မ့ၢ်ဘၣ်တဲလၢ ဆေးမမှီဝါမမှီ, မ့ၢ်အ့ၣ်ပှၤတဘီန့ၣ် ပှၤသံတဘျီဃီန့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်ဂုာ်စရၣ်လီၤ. မ့မ့ၢ်ဂုာ်တိၢ်ဘီန့ၣ် လံာ်စီဆှံပာ်ဖျါထီၣ်ဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်အီၤဖဲ လံာ်ယိၤဟၣ်အဆၢဒိၣ် 3 ဆၢဖိ 14 တုၤလီၤလၢ 15, လံာ်ယိၤဟၣ်အဆၢဒိၣ် 3 အဆၢဖိ 14 တုၤလီၤလၢ 15, ဒီးဒ်စီၤမိၤၡ့ယူာ်ထီၣ်ဂုာ်လၢပှၢ်မုၢ်ကနၢအသိးန့ၣ်, ပှၤကညီဖိခွါအံၤ ကဘၣ်တၢ်ယူာ်ထီၣ်အီၤဒ်န့ၣ်အသိး, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူလီၤထူလီၤယိာ်လၢအီၤလီၤ. အဃိန့ၣ်ဒီး ဂုာ်တိၢ်ဘီတဘိန့ၣ် မ့ၢ်တၢ်ပနီၣ်တမံၤလၢအပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ် ဘၣ်တၢ်ပျၢ်ထီၣ်လၢထူၣ်စုညါအလိၤ, ဒီးဘၣ်တူၢ်သံအသးလၢကယဲၢ်ပှၤဟီၣ်ခိၣ်ဖိ လၢအိၣ်ဒီးတၢ်မၤတၢ်ဒဲးဘးအဒိၣ်အယိာ်သ့ၣ်တဖၣ်အဂီၢ်, ဒီးပာ်ဖျါထီၣ်ဝဲဒၣ်မ့ၢ်ယွၤလၢအိၣ်ဒီးအစိကမီၤ, မ့ၢ်ယွၤလၢအစံၣ်ညီၣ်တီကယဲၢ်ပှၤဟီၣ်ခိၣ်ဖိ, ဒ ဒီးယွၤလၢအမၤထူၣ်ဖျဲးပှၤလၢတၢ်သံ, ဒီးယွၤလၢအမၤဘျါက့ၤတၢ်ဆူးအၢပျၢ်သီသ့ၣ်တဖၣ်, ဒီးဟ့ၣ်က့ၤပှၤတၢ်မူအသီ, ဒီးမ့ၢ်စ့ၢ်ကီးတၢ်မူလီၤထူလီၤယိာ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤလံာ်စီဆှံ တတီလၢအမ့ၢ်ဝဲဒၣ် လွံၢ်မိၤၡ့အဆၢဒိၣ် 21 အဆၢဖိ 8 တုၤလၢလၢ 9 န့ၣ်, ပမ့ၢ်ကွၢ်က့ၤ biblical background မ့ၢ်နီၤ, လံာ်စီဆှံအတၢ်စံၣ်စိၤတဲစိဖိတစဲးန့ၣ် ပမ့ၢ်စးထီၣ်ကွၢ်လၢလွံၢ်မိၤၡ့အဆၢဒိၣ် 10 န့ၣ်, လွံၢ်မိၤၡ့အဆၢဒိၣ် 10 ဆူမဲာ်ညါန့ၣ် ပာ်ဖျါထီၣ်ဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တၢ်ဟးထီၣ်လၢကစၢၢ်စံနါအခီၣ်ထံး တုၤလီၤလၢပှၢ်မုၢ်ကနၢအပူၤန့ၣ် အိၣ်ဒီးတၢ်သုးတၢ်ကျဲၤ ဒ်သိးယွၤမၤလိာ်ပာ်ဝဲအသိးလီၤ. ဖဲန့ၣ် ယွၤဆှၢအဝဲသ့ၣ်တဖၣ်လၢတၢ်အၢၣ်ဒီးမ့ၣ်အူထူၣ်, ဒီးတုၤဖဲကစၢၢ်စံနါအခီၣ်ထံးလီၤ. ဖဲန့ၣ်အဆၢကတီၢ်န့ၣ် အဝဲသ့ၣ်သူၣ်လီၤဝဲအဒဲ ဒီးအိၣ်ဝဲလၢကစၢၢ်စံနါအခီၣ်ထံးနီၤ, ကစၢၢ်အခီၣ်ထံးန့ၣ် ယံာ်ဝဲဒၣ် 2 နံၣ်, ဒီးဖဲန့ၣ်အဆၢကတီၢ်န့ၣ် ကစၢ်ယွၤန့ၣ်စံးဘၣ်ကဒီးဝဲဒၣ် စီၤမိၤၡ့လၢ သုအိၣ်လၢပှၢ်မုၢ်ကနၢန့ၣ် အိၣ်ဝဲဒၣ် 2 နံၣ်လံအဃိန့ၣ်ဒီး သုအိၣ်လၢကစၢၢ်လိၤအံၤန့ၣ် အနံၣ်အါအံၤဘၣ်နီၤ, အဃိန့ၣ်ဒီး လဲၤကဒီးဆူညါ, လဲၤကဒီးဆူမဲာ်ညါတက့ၢ်. ဖဲန့ၣ် ဒ်ကစၢ်ယွၤမၤလိာ်အသိးန့ၣ်ဒီး ပှၤဂီၢ်မုၢ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢကစၢၢ်စံနါအခီၣ်ထံး ဒီးလဲၤဝဲဒၣ်ဆူညါန့ၣ်လီၤ. ဒီးလဲၤဒၣ်တဆီဘၣ်တဆီ ဒီးလဲၤခီဖျိဘၣ်တၢ်တပတီၢ်ဘၣ်တပတီၢ်ဝံၤန့ၣ် တုၤလီၤလၢ ပမ့ၢ်ကွၢ်လၢလွံၢ်မိၤၡ့အဆၢဒိၣ် 20 န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်ဟးဝ့ၤဝီၤလၢပှၢ်မုၢ်ကနၢပူၤန့ၣ် ဘူးထီၣ်လၢ 38 နံၣ်, 38 နံၣ်ဃၣ်ဃၣ်လီၤန့ၣ် အဝဲသ့ၣ်တုၤဖဲပှၢ်မုၢ်ကနၢအကတၢၢ်, ပှၢ်မုၢ်ကနၢအကတၢၢ်လံလီၤ. အဃိန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်ကျဲးစၢး ဃုကျဲဝဲဒၣ်လၢကလဲၤနုာ်ဆူကီၢ်ကနၤဧၣ်အဂီၢ်န့ၣ် အဝဲသ့ၣ်စးထီၣ်ဃုဝဲဒၣ်ကျဲလၢကခီဂာ်ဝဲဒၣ်ကီၢ်အဒိၣ် ဒီးကနုာ်ဆူကီၢ်ကနၤဧၣ်အဂီၢ်န့ၣ်လီၤ. ဒီးပမ့ၢ်ဆဲးကွၢ်ကဒီးဖဲလွံၢ်မိၤၡ့အဆၢဒိၣ် 21 ပူၤန့ၣ် ပကထံၣ်ဘၣ်ဝဲဒၣ် ဒ်သိးအဝဲသ့ၣ်ကလဲၤဃ့ဝဲဒၣ် ကခီဂာ်ဝဲဒၣ်ကီၢ်အဒိၣ်အဂီၢ်န့ၣ် ကဘၣ်လဲၤဃ့ဝဲဒၣ်တၢ်ပျဲလၢကီၢ်အဒိၣ်အစီၤပၤအအိၣ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် စီၤမိၤၡ့န့ၣ် ဆှၢဝဲဒၣ်ပှၤစိာ်တၢ်ကစီၣ်, ပှၤစိာ်တၢ်ကစီၣ်တဂၤ လဲၤဆူ ကီၢ်အဒိၣ်အစီၤပၤ, အဒိၣ်စီၤပၤအအိၣ်, ဒီးဖဲန့ၣ် ပှၤစိာ်တၢ်ကစီၣ်တဂၤန့ၣ် အဝဲစံးဝဲဒၣ်စီၤပၤလၢ ပျဲပလဲၤခီဂာ်နထံကီၢ်တက့ၢ်. ဖဲန့ၣ် ပထံၣ်ဘၣ်ဝဲဒၣ်လၢ အဝဲကတိၤတၢ် ဃ့ဝဲဒၣ်တၢ်ပျဲလၢ ပျဲပကလဲၤခီဂာ်နထံကီၢ်တက့ၢ်. ပတမၤဘၣ်ဒိဘၣ်ထံး, ပတမၤဘၣ်ဒိဘၣ်ထံးနထံဖိကီၢ်ဖိ, ဒီးပတမၤဘၣ်ဒိဘၣ်ထံးနကီၢ်ဘၣ်. ပကလဲၤတၢ်လၢကျဲလိၤလိၤလီၤ. ပတဃၣ်က့ၤပသးဆူစုထွဲမ့ၢ်ဂ့ၤ ဆူစ့ၣ်မ့ၢ်ဂ့ၤဘၣ်. ပတအိၣ်ဒၣ်လဲာ်နထံဘၣ်နီၤ. ပတအိၣ်ဒၣ်လဲာ်နထံဘၣ်. မ့တမ့ၢ်လၢပဟ့ၣ်အပှ့ၤဒၣ်လဲာ်န့ၣ် နထံဒၣ်လဲာ်န့ၣ် ပတအိၣ်ဘၣ်. အဝဲတဲဝဲဒၣ်ဒ်န့ၣ် လဲၤဃ့ဝဲဒၣ်တၢ်ပျဲဒ်အံၤ, ဘၣ်ဆၣ်န့ၣ် ကီၢ်အဒိၣ်အစီၤပၤန့ၣ် တဟ့ၣ်တၢ်ပျဲဘၣ်, တဟ့ၣ်တၢ်ပျဲလၢကခီဝဲဒၣ် ကခီဂာ်ဝဲဒၣ် အဝဲထံကီၢ်ဘၣ်. အဃိန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်လဲၤတရံးဝဲဒၣ် ကီၢ်အဒိၣ်အဃၢၤ, ကီၢ်အဒိၣ်အဃၢၤ ပမ့ၢ်ကွၢ်န့ၣ် ဖးယံာ်ဖိညါ ယံာ်ဝဲဒၣ်ဖးယံာ်ဖိညါလီၤ. ဖဲလၢအလဲၤတရံးဘၣ်ကျဲယံာ်ထီၣ်ယံာ်ထီၣ်အဆၢကတီၢ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ဃုဝဲဒၣ် စီၤမိၤၡ့အတၢ်ကမၣ် ဒီးစံးဝဲဒၣ်ဒ်န့ၣ်န့ၣ် ဘၣ်မနုၤအဃိ နဒုးဟဲပှၤလၢတၢ်လီၢ်ဖဲအံၤလဲၣ်. ဒ်သိးထံတအိၣ်, နိတအိၣ်, ကိၣ်တအိၣ်, တၢ်ညၣ်တအိၣ်, တၢ်ဖံးတၢ်ညၣ်တအိၣ်, အိၣ်ဒၣ်ထဲကိၣ်မၤနၤတနံၤဘၣ်တနံၤန့ၣ် ပအီၣ်ဘၣ်ထဲကိၣ်မၤနၤန့ၣ် ပလီၤဘှံးလီၤတီၤလၢာ်လံအဃိန့ၣ်ဒီး ပဆၢလၢပကက့ၤအိၣ်ဘၣ်က့ၤလၢကီၢ်အဲၤကူပတူးပူၤလီၤ. ဖဲန့ၣ် ပှၤဂီၢ်မုၢ်သ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်ကဒူးကဒ့ၣ်အ့န့ဘိဘီၣ်, ဒီးဆၢကတီၢ် တၢ်ဆၢကတီၢ်တယံာ်ဘၣ်. ဖဲန့ၣ်ဆၢကတီၢ်န့ၣ် ကစၢ်ယွၤစံၣ်ညီၣ်ကဒီး ပှၤအံၣ်စရ့လးဖိသ့ၣ်တဖၣ် ခီဖျိလၢဆှၢလီၤဝဲဒၣ် ဂုၢ်အၢတဖၣ်, ဂုၢ်အၢတဖၣ်လၢပှၤဂီၢ်မုၢ်သ့ၣ်တဖၣ်အကျါလီၤ. ဂုၢ်အံၤန့ၣ် ဘၣ်တၢ်ကိးအီၤလၢဂုၢ်စရၣ်, ဂုၢ်စရၣ် မ့ၢ်ဂုၢ်လၢအစူၣ်, အစူၣ်န့ၣ် မ့ၢ်ဘၣ်ပှၤ မ့ၢ်အ့ဘၣ်ပှၤန့ၣ် ကိၢ်အူကိၢ်ကဖးထီၣ်, ဒီးတၢ်ဖံးညၣ်သ့ၣ်တဖၣ်ညီထီၣ်ဝဲ, ဒီးပှၤလၢဂုၢ်အ့ၣ်အီၤတဖၣ်န့ၣ် တၢ်သူအသးလၢထံဒိၣ်မး, ဒီးတယံာ်ဘၣ်န့ၣ် သံဝဲလီၤ. အဃိန့ၣ်ဒီးတၢ်စံၣ်ညီၣ်တဘျီအံၤန့ၣ် ပှၤအါဂၤဘၣ်သံဝဲဒၣ် ခီဖျိလၢ ဂုၢ်စရၣ်အ့ၣ်ဘၣ်အီၤအဃိန့ၣ်လီၤ. ဖဲန့ၣ်ဆၢကတီၢ်မး ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်ထံၣ်လီၤက့ၤအတၢ်ကမၣ် လၢကတိၤထီဒါဘၣ်စီၤမိၤၡ့န့ၣ် ဒ်သိးဒီးကတိၤထီဒါဘၣ်ကစၢ်ယွၤလီၤန့ၣ် အဝဲသ့ၣ်သ့ၣ်ညါပီၢ်ယၢ်လီၤက့ၤအသး ဆၢကတီၢ်ဖဲန့ၣ်န့ၣ် အဝဲသ့ၣ်မၢဝဲဒၣ်စီၤမိၤၡ့ဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ်လီၤ. ဖဲန့ၣ်ပကထံၣ်ဘၣ်ဝဲဒၣ်စီၤမိၤၡ့ အဝဲဃ့ဘါထုကဖၣ်တၢ်လၢအဝဲသ့ၣ်အဂီၢ် ဒ်ညီနုၢ်အသိးလီၤ. ဖဲန့ၣ်ဆၢကတီၢ်န့ၣ် ကစၢ်ယွၤနၢ်ဟူဝဲဒၣ်စီၤမိၤၡ့အတၢ်ထုကဖၣ် ဒီးစံးဆၢက့ၤအီၤတဘျီဃီလၢ ပမ့ၢ်ကွၢ်လၢ 2 မိၤၡ့ အဆၢဒိၣ် 21 အဆၢဖိ 8 တုၤလၢ 9 န့ၣ် ပကထံၣ်ဘၣ်ဝဲဒၣ် တ့ထီၣ်ဂုၢ်အဂီၢ်လၢတိၢ်ဘီ, ဒီးပာ်ထီၣ်လၢနနီၣ်ထိးတဘိအလိၤ, ဒ်သိးပှၤဂီၢ်မုၢ်တဖၣ်ကထံၣ်ဘၣ်အီၤန့ၣ်တက့ၢ်. ပှၤလၢဂုာ်ဘၣ်အီၤ, ဂုာ်အ့ၣ်အီၤတဖၣ်န့ၣ် ကဘၣ်ကွၢ်ထီၣ်ဒၣ်ဂုၢ်တိၢ်ဘီအံၤ, ဒီးမ့ၢ်ကွၢ်ထီၣ်ဝဲဒၣ်ဂုၢ်တိၢ်ဘီအံၤန့ၣ် ကဘျါက့ၤဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် စီၤမိၤၡ့န့ၣ် မၤဝဲဒၣ်ဒ်ယွၤမၤလိာ်အီၤအသိးန့ၣ်ဒီး လၢခံန့ၣ် ကယဲၢ်ပှၤလၢဂုာ်အ့ၣ်အီသ့ၣ်တဖၣ်တဂၤလၢ်လၢ်န့ၣ် ကွၢ်ထီၣ်ဝဲဒၣ်ဂုၢ်တိၢ်ဘီတဘိအံၤ, ဒီးဘူၣ်က့ၤဘျါက့ၤဝဲဒၣ်ခဲလၢာ်န့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤလီၢ်ခံကတၢၢ်န့ၣ် ပက ပအဲၣ်ဒိးအနှစ်ချုပ်က့ၤဝဲဒၣ်လၢ ပမ့ၢ်ကွၢ်က့ၤပတၢ်လဲၤခီဖျိ, တနံၤဘၣ်တနံၤ ဘၣ်လဲၤခီဖျိဟီၣ်ခိၣ်တၢ်ကီတၢ်ခဲအကလုာ်ကလုာ်, ဒီးဘၣ်လဲၤခီဖျိဟီၣ်ခိၣ်တၢ်ကွၢ်ဆၢၣ်မဲာ်တကထြၢဘၣ်တကထြၢ, ဟီၣ်ခိၣ်တၢ်ဆူးအၢဆါသီ, ဟီၣ်ခိၣ်တၢ်နးတၢ်ဖှီၣ် တၢ်ခံးတၢ်စ့ၤ, ဖီၣ်လၢနီၢ်ခိ ဖီၣ်လၢနီၢ်သး, ဟီၣ်ခိၣ်ဒီဘ့ၣ်ညါဘၣ်ကူကစွါ ကိၢ်ဂီၤကီခဲ သးဝံၣ်လီၤဒိ, ဒီးတၢ်ဒုးတၢ်ယၤသ့ၣ်တဖၣ်အိၣ်ထီၣ်ဝဲဒၣ်လၢတၢ်လီၢ်ကိးပူၤဒဲး, ဒ်သိးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် အိၣ်ဝးတရံးပှၤကိးဆၢကိးကတီၢ်ဒဲးလီၤ. တဘျီဘျီန့ၣ် ပဘၣ်ယိၣ်ဘၣ်ဘီဝဲဒၣ်လၢ ပတၢ်အိၣ်မူဆူညါန့ၣ် တၢ်ကမၤအသးဒီးပှၤဒ်လဲၣ်, ပကဘၣ်အိၣ်မူဒ်လဲၣ်န့ၣ် ပဘၣ်ကိၢ်ဘၣ်ဂီၤဝဲဒၣ်, ဘၣ်ဆၣ်ပကဘၣ်ဟံးန့ၢ်က့ၤ ပကဘၣ်ဟံးန့ၢ်က့ၤတၢ်ဂံၢ်တၢ်ဘါလၢတနံၤအံၤ ယွၤကလုၢ်ကထါသိၣ်လိသီလိပှၤအသိးန့ၣ်ဒီး ဒ်ပှၤအံၣ်စရ့လးဖိသ့ၣ်တဖၣ် ကွၢ်ထီၣ်ဂုၢ်တိၢ်ဘီ ဒီးဘူၣ်က့ၤဘျါက့ၤဝဲအသိးန့ၣ်ဒီး ပဝဲကိးဂၤဒဲးစ့ၢ်ကီး ပကကွၢ်ထီၣ်ဆူကစၢ်ယွၤအအိၣ်လိၤလိၤ လၢတၢ်နာ်ခၢၣ်သနၢၣ်, ပကစူၢ်အီၤနာ်အီၤလၢတၢ်နာ်အဒိၣ်ယိာ်, ဒ်အမ့ၢ်ဝဲဒၣ်တၢ်ဆိကမိၣ်ကစၢ်, တၢ်လီၤလးကစၢ်, သ့တၢ်လၢာ်ကစၢ်အသိးန့ၣ်ဒီး တၢ်ခဲလၢာ်ကဆီတလဲက့ၤ ဒီးတၢ်ခဲလၢာ် ကဘၣ်လီၤဘၣ်စးက့ၤဝဲ, ဒီးကမၤဘျါက့ၤပသးအတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်လီၤန့ၣ် မ့ၢ်ကျဲထဲတဘိ, ကျဲအိၣ်ထဲတဘိလၢပကဘၣ်ကွၢ်ထီၣ်ဆူကစၢ်ယွၤအအိၣ်လိၤလိၤ, ဒီးပကဘၣ်နာ်အီၤလၢတၢ်နာ်ခၢၣ်သနၢၣ်န့ၣ် မ့ၢ်ကျဲလၢအဂ့ၤကတၢၢ်, ဒီးမ့ၢ်ကျဲလၢအကါဒိၣ်အရ့ဒိၣ်ကတၢၢ် လၢတနံၤဘၣ်တနံၤ ပတၢ်လဲၤခီဖျိအပူၤန့ၣ် ပကဘၣ်ပာ်လီၤဝဲဒၣ်ကျဲတဘိထဲ ကွၢ်ထီၣ်ဆူကစၢ်ယွၤအအိၣ်လိၤလိၤ, ဒီးနာ်အီၤလၢတၢ်နာ်ခၢၣ်သနၢၣ်န့ၣ်လီၤ. အဃိန့ၣ်ဒီး ယအဲၣ်ဒိးမၤကတၢၢ်က့ၤလၢလံာ်စီဆှံအဆၢဖိသၢဆၢန့ၣ်လီၤ. အခီၣ်ထံးတဆၢန့ၣ် ဖျါဖဲယၡါယၤအဆၢဒိၣ် 45 အဆၢဖိ 22, ယၡါယၤအဆၢဒိၣ် 45 အဆၢဖိ 22, ကွၢ်ထီၣ်ဆူယအိၣ်, ဒီးတုၤလၢတၢ်အုၣ်က့ၤခီၣ်က့ၤသုတက့ၢ်. ဟီၣ်ခိၣ်အကတၢၢ်ခဲလၢာ်သ့ၣ်ဧၢ, အဂ့ၢ်ဒ်အံၤ, ယမ့ၢ်ကစၢ်, ဒီးအဂၤတအိၣ်ဘၣ်. ဒီးခံဆၢတဆၢန့ၣ် ပထံၣ်ဘၣ်ဖဲမၢ်ကူး, မၢ်ကူးအဆၢဒိၣ် 10 အဆၢဖိ 27, ဒီးယ့ၣ်ၡူးကွၢ်ထံအီၤ, ဒီးစံးဝဲဒၣ်, တသ့ဘၣ်ဒီးပှၤကညီဘၣ်ဆၣ်ဒီး, တသ့ဘၣ်ဒီးယွၤန့ၣ်တမ့ၢ်ဘၣ်. အဂ့ၢ်ဒ်အံၤ, ယွၤသ့တၢ်လၢာ်လီၤ. ဒီးအကတၢၢ်တတီၤန့ၣ် ဖျါဖဲလံာ်ယိၤဟၣ်အဆၢဒိၣ် 20 အဆၢဖိ 29, လံာ်ယိၤဟၣ်အဆၢဒိၣ် 20 အဆၢဖိ 29, ဒီးယ့ၣ်ၡူးစံးဘၣ်အီၤ, မ့ၢ်နထံၣ်ယၤဒီးနနာ်နဲ, ပှၤလၢအထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. မ်ယွၤဆိၣ်ဂ့ၤက့ၤကစၢ်ကလုၢ်ကထါ, ဒီးမ်ယွၤကစၢ်ကလုၢ်ကထါအံၤ ကမူလၢပဝဲကိးဂၤဒဲးပသးကံၢ်ပူၤ, ဒီးပကပာ်လီၤတၢ်နာ်ခၢၣ်သနၢၣ်လၢပတၢ်အိၣ်မူဆူညါအပူၤန့ၣ်တက့ၢ်. အခဲအံၤ ပနၢ်ဟူဘၣ်က့ၤ တၢ်သးဝံၣ်ဖိတယုၢ် လၢပဖိမုၣ်နီၢ်တၢ်မုၢ်လၢ်အမူအအိၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ပအိၣ်စ့ၢ်ကီးဒီးတၢ်ထၢဖှိၣ်တဘျီဃီန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပှၤဂီၢ်မုၢ်ထီဒါယွၤအသး အံးအီၤတံၢ်အါ. ပှၤဂီၢ်မုၢ်ထီဒါယွၤအသး အံးအီၤတံၢ်အါ. တဲအူသး တိာ်ပီတဘိ ပာ်ထီၣ်ဒီးတိာ်တဘိဖီခိၣ်, ယူၢ်ထီၣ်ကွၢ်ဒီးသမူထီၣ် ယွၤသံစီၤမိၤၡ့လီၤ. ပာ်ထီၣ်ဒီးမူဝဲလီၤ. ပှၤဂီၢ်မုၢ်ထီဒါယွၤအသး အံးအီၤတံၢ်အါ. ပှၤဂီၢ်မုၢ်ထီဒါယွၤအသး အံးအီၤတံၢ်အါ. တဲအူသး တိာ်ပီတဘိ ပာ်ထီၣ်ဒီးတိာ်တဘိဖီခိၣ်, ယူၢ်ထီၣ်ကွၢ်ဒီးသမူထီၣ် ယွၤသံစီၤမိၤၡ့လီၤ. ပာ်ထီၣ်ဒီး